ပှၤတဟံးဒီးသး ခီၣ်တိာ်အိၣ်တနီၤ မဲာ်တၢ်ဘျီၣ်အိၣ်တနီၤန့ၣ် ပဝဲအိၣ်ဒီဒူၣ်အံၤအဃိန့ၣ်ဒီး ပစံးဘျုးဘၣ်သုလၢသုဟ့ၣ်လီၤသးတုၤခါလဲၣ် သုမၤတၢ်ဒံး လၢသုပှၤကလုာ်အဂီၢ်န့ၣ်, အဃိန့ၣ်ဆူညါ ဘၣ်ဆၣ်မၤတဂၤလၢလီၢ်, ဒ်တကဲဘၣ်ယၤပူၤစးပာ်ဒ့ၣ်ဒ်ဒီး ယဒ့ၣ်လဲၣ်န့ၣ်ယၤ တကံဒ့ၣ်မတၤယိၣ်န့ၣ်, တကီက့ၤတဲဝဲဒူဖိတလံၤလၢအိၣ်တီယိၣ်န့ၣ်, ခီဖျိလၢ တၢ်ဟ့ၣ်မၤစၢၤလၢ အအါဂ့ၤစးလၢတၢ်သးအိၣ်န့ၣ် ပတူၢ်လိာ်လၢ တၢ်စံးဘျုးစံးဖျိးကိးဂၤဒဲးန့ၣ် မ့ၢ်ယတၢ်တဲဒီး ပကဆဲးမၤတၢ်တုၤလၢ ပပှၤကလုာ်န့ၢ်ဝဲတၢ်သဘျ့ န့ၣ်မ့ၢ်တၢ် ကစၢ်အီၤသုခံဒီးဟ့ၣ်ကူၣ်ဟ့ၣ်ဖးလၢသုကဆဲးမၤဒီး ဒုၣ်ဒါအံၤ, ဒုၣ်ဒါဒုးဒီး ပသ့ၣ်ညါတၢ်ဒီးတဝီညါလၢခးလၢအဃိန့ၣ်ဒီး ပကမၤတၢ်ပဖံးဒူဒီး အခါနါမုာ်နီၤ, တဲဝဲဒၣ်တဂၤခံဂၤတယၤဝံၤလီၤဝံၤလီၤ ဒုးဂၤယအိၣ်ဒီဒူၣ်ဒံးဧါ, အဃိန့ၣ် မ့ၢ်ပတမၢဝဲ ယသ့ၣ်ညါအဃိန့ၣ် ယတဲဆိ အဃိန့ၣ် မ့ၢ်မၤလၢဘၣ်မၤမုာ်နီၤလၢတၢ်ဆၢတကဲးဝဲ မၤလၢတၢ်ဆၢန့ၣ် အဝဲဟဲတလီၤဒ်ယၤ ဆိကမိၣ်ဝဲလဲၣ်န့ၣ်, ယဆိကမိၣ် ယတၢ်ကသွံလီၤလၢကွၢ်လီၤတဖျါယၤကွၢ် ခးမၤလၢမ့ၢ်ပညီခး, ခးလၢဖးလိာ်ညါယံၤဒၣ်န့ၣ်, ယဆိကမိၣ်ကဘၣ်အိၣ်လၢ အဝဲလူၤကျဲယၤလၢမတၤယိၣ်ခးလီၤ မ့ၢ်လၢကိးဆီန့ၢ်ယၤတၢ်တဖၣ်န့ၣ်လီၤ. အဃိန့ၣ် အုၣ်ဂၤအိၣ်နီတမံၤဂၤယၤလီၤနီၤ, စံးဘျုးစံးဖှိၣ်ဘၣ်ဝဲ နဒုး နနီတဂၤကိးဂၤဒဲးလီၤနီၤ, ဖဲတၢ်သးအိၣ်ဒီးဘၣ်တူၢ်လိာ်လီၤမ့ၢ်အဃိန့ၣ်, တၢ်န့ၣ်လီၤနီၤ. ခိၣ်နၢ်ဒိၣ်ထီ ပှၤတကလုာ်ဟ့ၣ်ဂံၢ်ဘါ တဲတဂၤမံၤ ခံဂၤတဂၤန့ၣ် ပကက့ၤမံၤ ပက့ၤခိၣ် ဆိကတၢၢ် ပစံးဘျုးဘၣ်တၢ်ထံၣ်တၢ်တီကစၢ် လၢမုၢ်တနံၤညါအံၤ လၢပှၤကလုာ်န့ၣ် လၢပကလုာ်န့ၣ် တၢ်ကီဆၢ မံၤဆူမူဝီဒီး ဘၣ်န့ၣ်လီၤ. အမူဝဲဒၣ်ပတၢ်ကီဆၢအံၤ စ့ၢ်ကီးန့ၣ် စးထီၣ်လၢ 1946 ဒီးတုၤဝဲလၢ 2015 အံၤန့ၣ် အိၣ်ဝဲ 76 နံၣ်လံ. ဘၣ်ဆၣ်ပတတုၤလၢ ပတၢ်မိၣ်န့ၢ်သးလီလၢပှဲၤဒံးဘၣ်. တၢ်လၢပလိၣ်ဘၣ်တဖၣ်ဒီး ဒ်သိးဒီးပဖုယိၤစံးတဲဝဲဒၣ်ဒီး ပှၤအါဂၤဒ်တဟဲမၤန့ၢ်ဘၣ်ဘၣ် အိၣ်ဒၣ်လၢပကစၢ်ဒၣ်ဝဲကဘၣ်ဝံၤန့ၣ်လီၤ. အဃိန့ၣ်န့ၣ် တုၤဝဲသုမၤတ့ၢ်တၢ်ဒီး အဝဲပကတဲတ့ၢ်မးလၢသုဟ့ၣ်လီၤသး လၢနီၢ်ခိက့ၢ်ဂီၤ, ဘၣ်ဆၣ် ဒ်သိးမုၢ်ဂီၤတိၤလီၤတအိၣ်ဘှံးဒံးဘၣ်, အိၣ်ဒီးလၢမူဒါပူၤ, တၢ်လၢမၤသ့ မၤန့ၢ်မၤဘၣ်တဖၣ်, တနီၤကဲဝဲ အဝဲတလိၣ်ဟီၣ်ခိၣ်, တနီၤကဲတဘ့ၣ်ခိၣ်, တနီၤကဲဝဲလီၢ်ခိၣ်, အဝဲလၢတဘ့ၣ်တခိၣ်ယီၤ တဘ့ၣ်တခိၣ်ယီၤစ့ၢ်ကီး အဝဲအိၣ်ဝဲလီၤ. အဃိန့ၣ်န့ၣ် ပပာ်ပဖၢလီၤသးလၢသုဖီခိၣ်အဒိၣ်အါလီၤ. ဘၣ်မနုၤအဃိလဲၣ်, ဒ်သိးသုဟ့ၣ်လီၤက့ၤသုနီၢ်ခိက့ၢ်ဂီၤလံ, ဒီးသုမ့ၢ်က့ၤအိၣ်ဝဲလၢအဝဲလီၢ်ကျဲလၢဟံၣ်ဃီသ့ၣ် အဝဲသုကအိၣ်သ့လီၤ. ဘၣ်ဆၣ်သုသးအိၣ်ဒံးပှၤ, ဒီးသုမၤသကိးဒံးတၢ်ဒီးပှၤ, တုၤမုၢ်မဆါတနံၤအဃိန့ၣ် အဝဲမ့ၢ်တၢ်သးခုလီၤ. တမံၤတမံၤဂ့ၤ, ဒ်သိးဒီးမုၢ်ကၢပဖုတဲဝဲသိးလီၤ ပတၢ်လဲၤကျဲဒ်တကတၢၢ်ဒံးဘၣ်. ခါဆူညါပကဘၣ်လဲၤသကိး, အိၣ်ဒံးဝဲအါမးအဃိန့ၣ် ပကလဲၤသကိးဃူဃူ တုၤပတုၤလၢပတၢ်မိၣ်န့ၢ်သးလီအသိး, ယဆိကမိၣ်န့ၣ် အဝဲ ကအိၣ်ဒံးပှဲၤနံၣ်ပှဲၤလါပတဲတဘၣ်မး, တကတီၢ်ဃီပအဲၣ်ဒိးစံးဘျုးစ့ၢ်ကီး အဝဲမနုၤကရၢလဲၣ်, KNDG ကရၢလၢအသူၣ်အိၣ်သးအိၣ်ဝဲ ပဝဲပှၤမၤသကိးတၢ် လၢအဝဲဟ့ၣ်လီၤက့ၤနီၢ်ခိက့ၢ်ဂီၤတဖၣ် တၢ်သးအိၣ်တၢ်ဆီၣ်ထွဲသ့ၣ်တဖၣ် ကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢပဂီၢ်အဒိၣ်အါန့ၣ်လီၤ. ပမ့ၢ်ကွၢ်က့ၤ အဝဲပ တၢ်ပၢၢ်ဆၢနံၣ်ယံာ်လါယံာ်ဒီး တၢ်လဲၤဘူးလဲၤစ့ၤ မ့ၢ်အိၣ်ဝဲအါမးလီၤ. ခီဖျိသးလၢပထံဖိကီၢ်ဖိကမျၢၢ် အိၣ်ဃူပှၤ မၤစၢၤဒံးပှၤ ဆီၣ်ထွဲဒံးပှၤအဃိန့ၣ် ပအိၣ်ဝဲ ပဆၢထၢၣ်ဝဲဂုာ်ကျဲးစၢး တုၤမုၢ်မဆါနံၤသိးန့ၣ်န့ၣ် ပတဲသ့လီၤ. အဃိန့ၣ် ပကဖီၣ်လီၤစုမၤသကိးတၢ်တဂၤလၢတနၢ်လၢလီၢ်ကျဲဒၣ်ဝဲ, အိၣ်လၢယံၤမ့ၢ်ဂ့ၤ, အိၣ်လၢဘူးမ့ၢ်ဂ့ၤ, အိၣ်လၢကီၢ်ချၢမ့ၢ်ဂ့ၤန့ၣ် အဝဲ ပကလဲၤသကိးဃူဃူ တုၤပတုၤလၢပတၢ်မုၢ်လၢ်ဖီတၢၣ်တစု မ့ၢ်ယတၢ်ကတိၤ ပဆၣ်ထီၣ်ဒီးတၢ်ကတိၤစံးဘျုးတဒိၣ်တဆံးလၢမုၢ်တဂီၤညါန့ၣ်လီၤ. တၢ်ဘျုးလီၤ. အယိၤအခါနီၤ ဟဲထံၣ်ဖိမး တော်လှန်ရေး ဒီးလၢဒုတိယနိုင်ငံရေးပဒါယၤနီၤ, အဒုတိယ ကဲပဒါလီၤ ဒ်သိး လုံခြုံရေး ကဲပဒုၣ်ထံၣ်ဖိ လၢပသးမါဒ်အီၤသးန့ၣ် ဟမူဖးအီလၢပဒုတိယအံၤ လၢမူဘၣ်ဟလီၤမါဖဲးမါဒ်အီၤ ဟဆူဟစဲးအါဒ်အီၤယၤနီၤ, လၢမူဘၣ်ကလဲၤ ဟလဒုတိယ ကနီၣ်မမဲာ်လဲၤ လၢလီၤခဲဟလူၤလ့လး လူၤလ့လးနီၤ ဟဒုတိယလဲၣ် အီၤဟအီဒီးဟမူဖးမုၢ် ဟအီဒီးဟကလၢမုၢ်စးဖဲမုၢ် ကလဲၤ လၢဟလီၤမါဖဲးမါလၢမူခါဖဲ လၢအစၢးဘူဖီၣ်ကူဒ်မၤဂ့ၤလၢ ပညာရေး ကူကျၢၤဒ်မၤဂ့ၤ တော်လှန်ရေး ကူကျၢၤဒ်မၤဂ့ၤဧါနီၤ, ဘၣ်ဆၣ် စီးပွားရေး ကူကျၢၤဒ်မၤဂ့ၤ ဘၣ်ဆၣ်ဒၣ်လၢဟကလၢမုၢ်စးလဲၤ ဟီလၢပာ်လီၤအီဒီးအလီၤအလီၤအလီၤကူအဘျဲၣ်နီၤ, အနီၤယကၠူစံၣ်ဘိ ယအီယၣ်ဝဲ ကယၤတၢ်ဝဲစံးကၢ်မနီကၢ် ပစ်မှားခဲ့တဲ့အပြစ်တွေပေါ့နော် ခွင့်လွှတ်ပေးပါလို့ ယလဲစဲးဒၣ်ကဒီးလီၤပေါ့နော်, ယဘၣ်ဆၣ်လၢဖး အနၢ်လၢယဘၣ်စခိးနီၤ လၢနသုတူၢ်ခးခီခးနီၤ ဟဒုယၣ်တဲဝဲ ဟဘၣ်လၢဆဲဆဲခဲလၢာ်အီခဲလၢာ်ဒ်ဟဒုယၣ်ဝဲအံၤ အဒူထါဘၣ် စခိးစတးမ့ၢ်ဝဲဒၣ် တၢ်ဘူၣ်အမၢမုၢ် လၢပိဖီၣ် အဝဲဒၣ်လၢ နိုင်ငံခြားန့ၣ် အလီၤဂာ်မး ဟပနီၣ်သူဘၣ် ပနီၣ်သူယဲ ယသးဘၣ်မၤဘၣ်သးမၤဘူၣ်ဘၣ်သးစံး ယနီၣ်သူ တၢ်ဝဲလၢတူၢ်ခးခီခးဒ်အီစံး လၢပူမးအစ့လပျဲၢ်ဒ်အီစံး လီၤပျါဟၢ လီၤဒ်သိး လၢမ့ၢ်မ့ၢ်ဟီလၢကဲဟဒုယၣ်န့ၣ် ဟဆံတီလၢ ဘၣ်ဘၣ်ဟီလၢကဲန့ၣ် ဟဆိကမိၣ်ဟမတီလၢ အာဏာရှင် မ့ၢ်ယၤနီၤ လၢဟဖးဝဲ ဘၣ်ဆှီဘၣ်ယါဘၣ်နးပဒံးဟဒုယၣ် လၢလီၤခဲလီၤခဲဟဒုယၣ်လဲၣ် ဆၣ်မဲာ်ဟမၤဘူၣ်နဒ်န့ၣ် ဆၣ်မဲာ်မဆီထွဲနဒ်န့ၣ် အနီၢ်ဟဘၣ်စခိးစတးဝဲယ တၢ်နီၣ်လၢပိဖီဖီ ဖုကန့ၣ်အမၢမုၢ်စံး အတၢ်တဘူဘၣ်ဆၣ်လၢဟ KNDG ဟပှဲၤနီၤ ဟနၤယကါသဲး ဟခွဲးစံးသဲး အတၢ်ဘူသံတၢ်စၢ်သဲးနီၤ အတၢ်တဘူဖျီၣ်မၤဘူၣ်မၤဆၣ်နီၤ ဆဲးလၢမ့ၢ်ယါဒီးဘၣ်တၢ်ဘူၣ်လီၤဂာ် မၤယနၤ 15 ဂၤလီၤ ယတူၢ်ခးခီခးဒီး 15 ဂၤ 15 ဂၤကဘိ ပဆိကမိၣ်န့ၣ်တဂၤလၢပီလၢပီယၤ အယဲၢ်ဘီဂုၤဘီသန့ၣ်ယၤန့ၣ် ဆိကမိၣ်ယၤနီၤ ဆၣ်မဲာ်လီၤလီၤဆဲးဆဲးဂၤ ကတဲနၤလၢဒၣ် 15 ဂၤလဲၣ် ဃိ 15 ဂၤ ဟနၤမါနၤ ဟနၤမါဘၣ်လဲၣ်အီၤ ဟမမျၢ်တၢ်ဖျီၣ်လဲၣ် ပူၤဂၤဒံးပူၤဂၤဒံးယၤနီၤ အနီၢ်ယဲမလီၤအသးနသံနီၤ နသံဘၣ်ထိး ဆၣ်လီၤသး တူၢ်ခးခီခးမံဘျီ လၢနသံစၢၤအီၤ နီၤ ပပာ်ဒူယီၤယီၤ နသံဒူမး အ့ၣ် နသံသံဒူမး ဟစၢၤဟန့ၢ်ဒၣ်အ့ၣ် ဟဆလီဟန့ၢ်ဒၣ်အ့ၣ်ယၤနီၤ တူၢ်ခးလီၤနီၤ သံခီခးလီၤန့ၣ် သးလၢပျၢၤနီၤလၢခးအီၤနီၤ လၢဟဖီၣ်တၢ်နီၤ ဟမထိၣ်နီၤ ဟံးစးလီၤယၤနီၤ အဲၣ်ဒိးအဲၣ်ဆၣ်လိာ်သးလၢ ဆၢလၢဟစၢၤလၢစၢၤယိာ် ယဲၢ်တဂၤတၢ်ဂိၢ်မ့ၢ်အ့ၣ် တၢ်ကူၣ်တဂၤတၢ်ဂိၢ်မ့ၢ်အ့ၣ် တၢ်ကူၣ်တဂၤတၢ်ဂိၢ်မ့ၢ်အ့ၣ် ဟတၢ်ဂိၢ်ဘီကူၣ်ဂၤဒံးလီၤ ဟဘၣ်ထိၣ်ဘၣ်အူထဲဒၣ် လၢ ဆၢဃူဆၢဃီ မၤလၢန့ၢ်အလၢနီၤဒ် လၢဆထံဖးကျါနီၤ ဟပၢ်ဝါလၢလၢဃံနီၤ တၢ်နီၤမလီၤဂာ်သးဒ်ပနီၣ်သိနီၤ တၢ်ဘျုးဒိၣ်ဒိၣ်ယၤနီၤ ဆိလီၤစဲး